စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးလီၤ. ကစၢ်ယွၤဟ့ၣ်ပှၤ မုၢ်နံၤတၢ်ဆၢကတီၢ် လၢပကအိၣ်မူဒီးမၤလၤကပီၤဘၣ်ဒံးအီၤ လၢပလီၢ်ပကျဲပသနၢၣ်ဒၣ်ဝဲအဃိဒီး ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး. ဒ်န့ၣ်အသိး တဟါအံၤလီၤလီၤဆီဆီ လၢဒိးန့ၢ်ဘၣ်တၢ်ခွဲးတၢ်ယာ် လၢသူၣ်ဘီၣ်သးစၢ် လၢကြၢးစၢးကရၢတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤ လၢပကဘၣ်ဟ့ၣ်ခီဟ့ၣ်နီၤလိာ်သကိးပသးလၢကစၢ်ယွၤအကလုၢ်ကထါအဖီခိၣ်န့ၣ်ဒီး စံးဘျုးဘၣ်က့ၤခိၣ်နၢ် ပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢသုကျဲကတဲာ်ကတီၤတၢ်စ့ၢ်ကီးန့ၣ်လီၤ. တနံၤညါအံၤ ဒ်မုၢ်က ပှၤပၢၤလီၢ်ဆ့ၣ်နီၤ အဝဲ ဖးဖျါတ့ၢ်ဝဲဒၣ်လံာ်စီဆှံအသိးန့ၣ်ဒီး ပမ့ၢ်ကွၢ်က့ၤ လၢမုၢ်မဆါတနံၤညါအံၤ ဘၣ်ဃးဒီး တၢ်အိၣ်သးတၢ်မၤသးသ့ၣ်တဖၣ်အဖီခိၣ်န့ၣ်န့ၣ် တၢ်ဆၢကတီၢ် လၢပအိၣ်မူဘၣ် လၢမုၢ်မဆါတနံၤညါအံၤန့ၣ်န့ၣ် မ့ၢ်ဒၣ်လၢကစၢ်ယွၤဟ့ၣ်ဒံးပှၤ တၢ်အခွဲးအယာ်အသိးန့ၣ်ဒီး တနံၤညါအံၤလၢပကအိၣ်သကိးလိာ်သးလၢကစၢ်ယွၤအကလုၢ်ကထါအဖီခိၣ်န့ၣ်ဒီး တၢ်ဂ့ၢ်လၢယပာ်လီၤန့ၣ်န့ၣ် မ့ၢ်ဝဲဒၣ် နတၢ်ဆၢကတီၢ် ဒိးသုအီၤအဂ့ၤကတၢၢ်, နတၢ်ဆၢကတီၢ် ဒိးသုအီၤအဂ့ၤကတၢၢ်. တနံၤညါအံၤ တၢ်ဆၢကတီၢ် လၢပဒိးန့ၢ်ဘၣ် ဒ်သိးဒီးမုၢ်ကပတဲလီၤ. လံာ်စီဆှံဒု အဝဲပာ်ဖျါဝဲဒၣ်လၢအခီၣ်ထံးတဒ့ လၢပမ့ၢ်ကွၢ်က့ၤဝဲဒၣ် ဖဲလၢလံာ်အ့းဖ့းစူးအဆၢဒိၣ် 5 အဆၢဖိ 15 န့ၣ်န့ၣ် မၤသးဒ်န့ၣ်ဒီး တိၢ်သုသး ဒ်သိးသုကလဲၤကွၢ်ဟုၣ်ကွၢ်စူၣ်တၢ်, တမ့ၢ်ဘၣ်ဒ်ပှၤဟးဂီၤဖိအသိးဘၣ်, မ့ၢ်ဒ်ပှၤကူၣ်တၢ်သ့, မ့ၢ်ဒ်ပှၤကူၣ်တၢ်သ့အသိးန့ၣ်တက့ၢ်. လံာ်စီဆှံပထံၣ်ဘၣ်က့ၤဝဲဒၣ် လၢတၢ်ဂ့ၢ်လၢအခီၣ်ထံးန့ၣ်န့ၣ် ပာ်ဖျါဝဲဒၣ်ဒ်သိးဒီး ပကမ့ၢ်ပှၤသ့ၣ်တဖၣ်လၢ အိၣ်ဒီး ပတၢ်အိၣ်မူ ပတၢ်လဲၤတၢ်ဆၢကတီၢ် လၢပကမ့ၢ်ပှၤသ့ၣ်တဖၣ်လၢ အိၣ်ဒီးတၢ်ကွၢ်ဟုၣ်ကွၢ်စူၣ်တၢ် တမ့ၢ်ဘၣ်ဒ်ပှၤဟးဂီၤဖိအသိးဘၣ်, တမ့ၢ်ဘၣ်ဒ်ပှၤဟးဂီၤဖိအသိးဘၣ်. တၢ်ဆၢကတီၢ်ဒုန့ၣ်န့ၣ် ပှၤဟးဂီၤဖိမ့ၢ်ဂ့ၤ, ပှၤလၢအတခါန့ၣ် ပမ့ၢ်တဲဒၣ်လၢ ပှၤလၢအကူၣ်ဘၣ်ကူၣ်သ့မ့ၢ်ဂ့ၤ, တၢ်ဆၢကတီၢ်ဒုန့ၢ်ဒၣ်ဒၣ်ဒ်သိးသိးလီၤ. ဘၣ်ဆၣ်သနာ်က့န့ၣ်န့ၣ် အရ့ဒိၣ်လၢ ပဝဲလၢအမ့ၢ်ဝဲဒၣ် ပကကွၢ်ဟုၣ်ကွၢ်စူၣ် လၢပတၢ်ဆၢကတီၢ်, လံာ်စီဆှံဒုအဝဲပာ်ဖျါဝဲဒၣ်လၢ ပမ့ၢ်ကွၢ်က့ၤဝဲဒၣ်လၢပယီၤကျိာ်ဒုန့ၣ် အဝဲအတၢ်ဖျါရှဲ လၢပာ်ဖျါဝဲဒၣ်လၢ စစ်စစ်သတိပြုလျက် ကျင့်ဆောင်ခြင်း အဝဲန့ၣ်မ့ၢ်ဝဲဒၣ် ပဘၣ်ကွၢ်ဃိကွၢ်ထံ ထံထံဆးဆး လၢပတၢ်အိၣ်မူပူၤ လီၤဆီဒၣ်တၢ်လၢပတၢ်ဆၢကတီၢ်အဖီခိၣ်စ့ၢ်ကီးန့ၣ်လီၤ. အဃိန့ၣ်ဒီး လၢတၢ်ဂ့ၢ်အခီၣ်ထံးတဘီန့ၣ်န့ၣ် တၢ်အိၣ်ပာ်ဖျါထီၣ်ဝဲဒၣ်လၢ တၢ်ဂ့ၢ်မနုၤလဲၣ်န့ၣ်န့ၣ် တၢ်ဆၢကတီၢ်မ့ၢ်တၢ်ဟ့ၣ်လၢအဟဲလၢယွၤလီၤ. တၢ်ဆၢကတီၢ်မ့ၢ်တၢ်ဟ့ၣ်လၢအဟဲလၢယွၤလီၤ. ပမ့ၢ်ကွၢ်က့ၤဝဲဒၣ်ဖဲလၢလံာ်ထါစံးထီၣ်ပတြၢၤအယုၢ် 90 အဆၢဖိ 12 န့ၣ်န့ၣ် အဝဲအံၤန့ၣ်န့ၣ်မ့ၢ်ဝဲဒၣ် စီၤမိၤၡ့တၢ်ထုကဖၣ်, ယွၤအပှၤကညီစီၤမိၤၡ့အတၢ်ထုကဖၣ်လၢအမ့ၢ်ဝဲဒၣ် နဲၣ်လိပှၤဒ်သိးပကဂံၢ်ပမုၢ်နံၤ, ဒီးပကန့ၢ်ဘၣ်သးလၢအကူၣ်တၢ်သ့. တနံၤညါအံၤပမုၢ်နံၤမုၢ်သီ လၢပလဲၤခီဖျိသ့ၣ်တဖၣ်န့ၣ်န့ၣ် တဘျီဘၣ်တဘျီပလဲၤဒၣ်ဒ်ပကစၢ်ဒၣ်ဝဲလီၤ. မၤသးဒ်သိးဒီးမုၢ်ဆ့ၣ်, မုၢ်ဟါန့ၢ်ပှၤတဘ့ၣ် မုၢ်ဆ့ၣ်လီၤန့ၢ်ပှၤတဂီၤန့ၣ်န့ၣ် မၤသးဒ်သိးဒၣ်လၢ ပကစၢ် ပကိုယ်ပိုင်အခွင့်အရေးစမျိုးလီၤ. ပလဲၤဒၣ်ဒ်ပကစၢ်ပတၢ်လီၤ. လၢမုၢ်တနံၤအတၢ်လဲၤ လၢတသီဘၣ်တသီန့ၣ်န့ၣ် ပကဂံၢ်ထီၣ်ဒွးထီၣ်ဒုန့ၣ်န့ၣ် ပတဆိကမိၣ်ဘၣ်. ပတဆိကမိၣ်ဘၣ်. လၢပကလဲၤတၢ်လၢ သးလၢအကူၣ်တၢ်သ့အဂီၢ်စ့ၢ်ကီးနာ်က့န့ၣ်န့ၣ် ပကမ့ၢ်ပှၤသ့ၣ်တဖၣ်လၢ အလဲၤတၢ်လၢသးလၢအကူၣ်တၢ်သ့အဂီၢ်ဒုန့ၣ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢအလဲၤတၢ်လၢကစၢ်ယွၤစ့ၢ်ကီးန့ၣ်လီၤ. အဃိဒီး ပမ့ၢ်ကွၢ်က့ၤလၢ လံာ်စီဆှံအတၢ်ပာ်ဖျါ လၢကစၢ်ယွၤအဝဲနီၢ်ကစၢ်ဒၣ်ဝဲ ဟ့ၣ်ပှၤတၢ်ဆၢကတီၢ် အမ့ၢ်ဝဲဒၣ်လၢ တၢ်ဟ့ၣ် လၢပဝဲတနံၤဘၣ်တနံၤလၢပမူဘၣ်ဒံးသ့ၣ်တဖၣ်န့ၣ် မ့ၢ်ဝဲဒၣ်ကစၢ်ယွၤအတၢ်ဟ့ၣ်ပှၤဒံးလီၤ. ကစၢ်ယွၤအတၢ်ဟ့ၣ်ပှၤဒံးအဃိဒီး ပန့ၢ်ဘၣ်ဒံး တၢ်ဆၢကတီၢ် တၢ်ခွဲးတၢ်ယာ်အံၤအဃိန့ၣ်လီၤ. တဘျီတခီၣ်န့ၣ်န့ၣ် ဒ်သိးမုၢ်ကပတဲလီၤ. မုၢ်ဟါလီၤတဘ့ၣ် မုၢ်ဆ့ၣ်လီၤတဂီၤန့ၣ် ပဆိကမိၣ်လိာ်သးဒၣ်လၢပတၢ်အဃိန့ၣ်ဒီး တဘျီတခီၣ်ပလဲၤဒၣ်ဒ်ပတၢ်ကူၣ်, ပလဲၤဒၣ်ဒ်ပတၢ်ဆိကမိၣ်ဒၣ်ဝဲ, ဒီးပအိၣ်မူဒၣ်ဒ်ပအိၣ်မူပျီၣ်ဒၣ်ဝဲ, ပအိၣ်မူဒၣ်ဒ်ပအိၣ်မူသ့ဒၣ်ဝဲန့ၣ်န့ၣ် အိၣ်ဝဲဒၣ်. ဘၣ်ဆၣ်သနာ်က့န့ၣ်န့ၣ် တနံၤညါအံၤ လၢပကွၢ်က့ၤဝဲဒၣ်လၢသူၣ်ဘီၣ်သးစၢ်အတီၤ, သူၣ်ဘီၣ်သးစၢ်အတီၤ, တၢ်ဆၢကတီၢ် ကစၢ်ယွၤဟ့ၣ်ဒံးပှၤ လၢအမ့ၢ်ဝဲဒၣ်တၢ်ဟ့ၣ် လၢပအိၣ်ဒီးဂံၢ်ဒီးဘါ, ဒီးပအိၣ်ဒီးတၢ်ခွဲးတၢ်ယာ်အါမး လၢပတၢ်အိၣ်မူလၢပအိၣ်မူဘၣ်. ဘၣ်ဆၣ်သနာ်က့န့ၣ်န့ၣ် လၢတၢ်အိၣ်မူလၢပလဲၤခီဖျိလၢမုၢ်တနံၤဘၣ်တနံၤအံၤန့ၣ်န့ၣ် ပမ့တမ့ၢ်ပှၤသ့ၣ်တဖၣ်လၢအသ့ဂံၢ်ထီၣ်က့ၤကစၢ်ယွၤအတၢ်ဟ့ၣ်ပှၤ, ပမ့ၢ်တလဲၤဘၣ်လၢသးလၢအကူၣ်တၢ်သ့န့ၣ်န့ၣ် တနံၤညါအံၤပတၢ်အိၣ်မူ တမ့ၢ်လၢတၢ်လၢကကဲထီၣ်တၢ်အဘီၣ်ဆၣ်လၢပဂီၢ်စ့ၢ်ကီးန့ၣ်ဘၣ်လီၤ. အဃိန့ၣ်ဒီး အလီၢ်အိၣ်လၢပကဘၣ်မ့ၢ်ပှၤသ့ၣ်တဖၣ်လၢပာ်လုၢ်ပာ်ပှ့ၤက့ၤ ကစၢ်ယွၤအတၢ်ဟ့ၣ်, ကစၢ်ယွၤအတၢ်ဟ့ၣ်, ဒီးတၢ်ဂ့ၢ်ခံမံၤတမံၤန့ၣ် တၢ်အခွဲးအယာ်အိၣ်ဒီးအတၢ်ပနီၣ်, အတၢ်ပာ်ပနီၣ်, အဲၣ်ဒိးတဲဝဲဒၣ် အိၣ်ဒီး limited လၢအမ့ၢ်ဝဲဒၣ် ပကတဲဒ်လဲၣ် အကန့်အသတ်, တနံၤညါအံၤ ပတဲဝဲဒၣ်လၢပမ့ၢ်သူၣ်ဘီၣ်သးစၢ်လီၤ. ဘၣ်ဆၣ်သနာ်က့န့ၣ် တၢ်အခွဲးအယာ်န့ၣ်န့ၣ် အိၣ်ဒီးအကန့်အသတ်လၢအတၢ်ပာ်ပနီၣ်, လၢနသးအနံၣ်အလါဒၣ်ဝဲအဖီခိၣ်န့ၣ်န့ၣ် လၢနကဘၣ်ဂုာ်ကျဲးစၢးအဆၢကတီၢ်ဒၣ်ဝဲန့ၣ်န့ၣ် အဝဲအိၣ်ဒီးအတၢ်ပာ်ပနီၣ်, ပတအဲၣ်ဒိးတဲတၢ်အဂၤဘၣ်. အခဲအံၤပမ့ၢ်ကွၢ်က့ၤဝဲဒၣ်လၢ ပှၤကဖံးတၢ်မၤတၢ်ဒၣ်ကယဲၢ်န့ၣ်န့ၣ် ကွၢ်ဝဲဒၣ်လၢအသးအနံၣ်အလါ, ဘၣ်တၢ်ပာ်ပနီၣ်ဝဲဒၣ်လၢအသးအနံၣ်အလါ, လၢအဝဲသ့ၣ်အတၢ်ပာ်ပနီၣ်ဝဲ အသးအနံၣ်အလါပူၤဝဲန့ၣ်န့ၣ် မံလၢအပျံၤကွံာ်သ့ၣ်တဖၣ်န့ၣ် ဘၣ်သ့ၣ်သ့ၣ် တၢ်ဖံးတၢ်မၤလၢအဝဲသ့ၣ် မ့ၢ်လဲၤပာ်ဖျါအသးထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ်န့ၣ် မ့ၢ်လၢတအိၣ်ဝဲဒၣ်လၢတၢ်ပာ်ပနီၣ်ဝဲန့ၣ် အပူၤန့ၣ်ဒီး အဝဲသ့ၣ်နာ်က့န့ၣ်န့ၣ် ပကတဲမးလၢတသ့ဘၣ်မး. ပအဲၣ်ဒိးတဲတၢ်ကတိၤန့ၣ်န့ၣ် တၢ်လၢအိၣ်ဒီးအကန့်အသတ်တခါန့ၣ်န့ၣ် ပကဘၣ်ဂုာ်ကျဲးစၢးဝဲဒၣ်, တၢ်ဆၢကတီၢ်လၢအိၣ်ဒီးတၢ်အပာ်ပနီၣ်န့ၣ်န့ၣ် ပကဘၣ်ပာ်လုၢ်ပာ်ပှ့ၤဝဲဒၣ်. ဒ်သိးမုၢ်ကပတဲလီၤ တၢ်ဆၢကတီၢ်လၢကစၢ်ယွၤဟ့ၣ်ပှၤမ့ၢ်တၢ်ဟ့ၣ်ဟဲလၢယွၤလီၤ. ပအိၣ်ဒီးတၢ်ဂံၢ်တၢ်ဘါ ပအိၣ်ဒီးတၢ်ကူၣ်ဘၣ်ကူၣ်သ့လၢပလီၢ်ပကျဲပသနၢၣ်ဒၣ်ဝဲ. ဘၣ်ဆၣ်သနာ်က့န့ၣ် တၢ်ဆၢကတီၢ်သ့ၣ်တဖၣ်လၢကစၢ်ယွၤဟ့ၣ်ပှၤအံၤန့ၣ်န့ၣ် ဒ်သိးဒီးမုၢ်ကပတဲလၢပမ့ၢ်တအိၣ်မူဒ်သိးဒီး တၢ်သ့ၣ်ညါဘၣ်ကစၢ်ယွၤအတၢ်ဟ့ၣ်, ပမ့ၢ်တအိၣ်မူဘၣ်ဒ်သိးဒီး သးလၢအကူၣ်တၢ်သ့န့ၣ်န့ၣ် တနံၤညါအံၤတၢ်ဆၢကတီၢ်လၢကစၢ်ယွၤဟ့ၣ်ပှၤနာ်က့န့ၣ်န့ၣ် မ့ၢ်ဒၣ်တၢ်အကလီလီၤ. ဒီးဒ်မ့ၢ်ကဲထီၣ်က့ၤတၢ်အကလီအသိးန့ၣ်ဒီး တၢ်လၢပပာ်ပနီၣ်သ့ၣ်တဖၣ်နာ်က့န့ၣ်န့ၣ် ဘၣ်သ့ၣ်သ့ၣ် ကကဲထီၣ်က့ၤဝဲဒၣ် တၢ်လၢပတတုၤဃီၤ, တၢ်လၢပတတုၤဃီၤန့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. တၢ်လၢပတတုၤဃီၤန့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. အဝဲအံၤန့ၣ်န့ၣ် မ့ၢ်တၢ်လၢပအဲၣ်ဒိးပာ်ဖျါဝဲဒၣ်, ဒီးတၢ်ဂ့ၢ် ပမ့ၢ်ကွၢ်က့ၤဖဲလၢ တၢ်အခွဲးအယာ်အိၣ်ဒီးအတၢ်ပာ်ပနီၣ်န့ၣ်န့ၣ် ပကကွၢ်က့ၤဝဲဒၣ်ဖဲလၢလံာ်ကလီးစဲ အဆၢဒိၣ် 4 အဆၢဖိ 5 န့ၣ်န့ၣ် လံာ်စီဆှံပာ်ဖျါဝဲဒၣ်, ပမ့ၢ်ကွၢ်ဝဲဒၣ်လၢ ခ့ခါကျိာ်န့ၣ် အဝဲကွဲးဝဲဒၣ် မ့ၢ်ဒ်လဲၣ်လဲၣ်န့ၣ်န့ၣ် ဖဲလၢလံာ်ကလီးစဲအဆၢဒိၣ် 4 ဒီးအဆၢဖိ 5 န့ၣ် လၢသုဘၣ်တၢ်ဘၣ်ထွဲဒီးပှၤတစူၢ်တနာ်တဖၣ်အပူၤန့ၣ် အိၣ်ဒီးတၢ်ကူၣ်သ့တက့ၢ်. တၢ်ဆၢကတီၢ်ဒီးတၢ်ခွဲးတၢ်ယာ်လၢသုဒိးန့ၢ်ကိးကတီၢ်ဒဲးန့ၣ် သုအီၤအဂ့ၤကတၢၢ်တက့ၢ်. အဝဲအံၤန့ၣ်န့ၣ် ဘၣ်တၢ်ပာ်ဖျါဝဲဒၣ်လၢ လံာ်စီဆှံပူၤ ဒ်ခ့ခါကျိာ်အတၢ်ကွဲး, ပမ့ၢ်ကွၢ်က့ၤဝဲဒၣ်လၢ ဖုမ့ၢ်စံးန့ၣ်န့ၣ် အဝဲကွဲးဒၣ် လဲၤတၢ်လၢတၢ်ကူၣ်သ့ လၢပှၤအိၣ်လၢခိအမဲာ်ညါ ဒီးပှ့ၤက့ၤတၢ်အဆၢကတီၢ်တက့ၢ်. မ့မ့ၢ်လၢပယီၤကျိာ်ဒ်န့ၣ်န့ၣ် အဝဲကွဲးဝဲဒၣ်လၢ ပြင်ပအလှူ, အဲၣ်ဒိးတဲဝဲဒၣ်လၢ ပကဘၣ်လၢပတၢ်အိၣ်မူပတၢ်လဲၤန့ၣ်န့ၣ် ပကဘၣ်လီၤဆီဒီး ပှၤအိၣ်လၢခိ, ပယီၤကျိာ်ဒ်ကွဲးဒၣ်လၢ ပြင်ပအလှူ စံးန့ၣ်, ပဝဲလီၤလီၤဆီဆီပမ့ၢ်ပှၤလၢအစူၢ်က့ၤနာ်က့ၤတၢ်, ပကဘၣ်လီၤဆီန့ၢ်ပှၤလၢအတစူၢ်တနာ်ကစၢ်ယွၤ ဒီး လံာ်စီဆှံဒုးအဝဲအတၢ်ပာ်ဖျါဒုးန့ၣ်န့ၣ် ပမ့ၢ်ကွၢ်က့ၤ စီၤပီလူးအတၢ်ကွဲးဒုးန့ၣ်န့ၣ် တ မ့ၢ်ဒ်သိးလၢကဘၣ်အိၣ်မူလီၤလီၤဆီဆီဒီးကဘၣ်အိၣ်ဝဲဒၣ်ဒ်သိး တဂၤဧိၤဘၣ်. နအိၣ်မူလဲၤသဃဲၤသ့, လၢပှၤတစူၢ်တနာ်တၢ်အပူၤန့ၣ်န့ၣ် နအိၣ်မူနလဲၤသဃဲၤဒီးအီၤသ့. ဘၣ်ဆၣ်သနာ်က့န့ၣ် နတၢ်အိၣ်မူ ဒီးလၢနလဲၤသဃဲၤဒီးအီၤန့ၣ်န့ၣ် နကဘၣ်မ့ၢ်ပှၤဒ်အမ့ၢ် ပှၤလၢအိၣ်ဒီးအတၢ်ကူၣ်ဘၣ်ကူၣ်သ့ လၢသူၣ်ဂ့ၤသးကျိၤတခီပၤ. ဘၣ်မနုၤအဃိသတးလဲၣ်န့ၣ်န့ၣ် ပမ့ၢ်အိၣ်ဒီးသးလၢအတၢ်ကူၣ်သ့န့ၣ်န့ၣ် တနံၤအံၤ လၢပတၢ်ရ့လိာ်ဘၣ်ထွဲသ့ၣ်တဖၣ် ပှၤတဂၤအံၤလၢအတၢ်အိၣ်မူ လၢအလုၢ်အသးမၤအတၢ် လၢတဘၣ်ဒီးကစၢ်ယွၤအကလုၢ်ကထါ ဒီးတဘၣ်ဒီးတၢ်ဘၣ်ယွၤအသးသ့ၣ်တဖၣ်အံၤန့ၣ်န့ၣ် ပမ့ၢ်ရ့ဒီးအီၤဘၣ်ဆၣ်သနာ်က့န့ၣ် ပဟးဆှဲးဝဲဒၣ်အတၢ်မၤသ့ၣ်တဖၣ်. အဝဲအံၤန့ၣ်န့ၣ် ပထံၣ်ဘၣ်က့ၤဝဲဒၣ် သးလၢအိၣ်ဒီးအတၢ်ကူၣ်ဘၣ်ကူၣ်သ့သ့ၣ်တဖၣ်. ဘၣ်မနုၤအဃိလၢပတဲဒ်န့ၣ်လဲၣ်န့ၣ်န့ၣ် တဘျီတခီၣ်န့ၣ် ပဝဲသူၣ်ဘီၣ်သးစၢ် ပအိၣ်ဒီးပသမူသကိးသ့ၣ်တဖၣ် လၢပတၢ်ရ့လိာ်ဘၣ်ထွဲ လၢပတၢ်ထီၣ်ကၠိထီၣ်ကီၢ် ပကထံၣ်ဘၣ်ပှၤအါဒံအါဂၤလီၤ. ပကရ့လိာ်ဘၣ်ပှၤအါကလုာ်အါမျိုးလီၤ. တၢ်ဘူၣ်တၢ်ဘါမ့ၢ်တဒ်သိးနာ်က့ကအိၣ်လီၤ. ဘၣ်ဆၣ်သနာ်က့န့ၣ်န့ၣ် လၢအဝဲသ့ၣ်အမဲာ်ညါ ပကဘၣ်မ့ၢ်ပှၤသ့ၣ်တဖၣ်အိၣ်မူ ဒ်ပှၤလၢအကူၣ်ဘၣ်ကူၣ်သ့ လၢအိၣ်ဒီးအလီၣ်ဖျါထီၣ်ယွၤအလၤကပီၤ. အဝဲအံၤန့ၣ်န့ၣ် မ့ၢ်တၢ်လၢအရ့ဒိၣ်အသိးန့ၣ်ဒီး မုၢ်ကဲလံာ်စီဆှံဒုးပာ်ဖျါဝဲဒၣ်လၢ တၢ်ခွဲးတၢ်ယာ်လၢအိၣ်ဒီးပှၤန့ၣ် ပကဘၣ်ဟံးန့ၢ် တနံၤညါအံၤ ပအိၣ်လၢသူၣ်ဘီၣ်သးစၢ်အလီၢ်လီၤ. ဘၣ်ဆၣ်သနာ်က့လၢပတၢ်အိၣ်မူသကဲးပဝးလၢပတၢ်ရ့လိာ်ဘၣ်ထွဲလၢပှၤတစူၢ်တနာ်အကျါန့ၣ်န့ၣ် ပကဲထီၣ်ဝဲဒၣ်အံသၣ်သ့, ပအဲၣ်ဒိးကဲထီၣ်ဝဲဒၣ်တၢ်ကပီၤသ့, ခီဖျိလၢပတၢ်အိၣ်မူသကဲးပဝးလၢပတၢ်ရ့လိာ်ဘၣ်ထွဲအဝဲသ့ၣ်အဃိန့ၣ်ဒီး ကဲထီၣ်ဘၣ်က့ၤဝဲဒၣ် ပှၤလၢ ပကကဲထီၣ်ဒ်လဲၣ် လၢအဝဲသ့ၣ်အဂီၢ်န့ၣ် ပကဲထီၣ်ဘၣ်ဝဲဒၣ်ပှၤအုၣ်သးသ့. အဝဲအံၤန့ၣ်မ့ၢ်ဝဲဒၣ် ပကဘၣ်ပာ်သူၣ်ပာ်သးလၢမုၢ်မဆါတနံၤညါအံၤ လၢပဝဲသူၣ်ဘီၣ်သးစၢ်သ့ၣ်တဖၣ်. စီၤပီလူးဒုးအဝဲ တပာ်ဖျါဝဲဒၣ် ပှၤလၢအစူၢ်က့ၤနာ်က့ၤတၢ်လဲၤအကျဲဒၣ်ဝဲ ပှၤတစူၢ်တနာ်န့ၣ်န့ၣ် နဘၣ်အိၣ်လီၤဖး လံာ်စီဆှံတခါအံၤဒုးအဝဲ တပာ်ဖျါဝဲဒ်န့ၣ်ဘၣ်. မ့မ့ၢ်တခီကဘၣ်လဲၤသဃဲၤ, လၢတၢ်လဲၤသဃဲၤန့ၣ်မးန့ၣ်န့ၣ် ကဘၣ်လီၣ်ဖျါထီၣ်ဝဲဒ်အတၢ်မ့ၢ်တၢ်ဒၣ်ဝဲ, ဒ်ပှၤစူၢ်က့ၤနာ်က့ၤတၢ်အတၢ်မ့ၢ်တၢ်ဒၣ်ဝဲ, မ့ၢ်အံသၣ်ဒီးကဘၣ်ဟီဒ်အံသၣ်, ဒီးတၢ်ကပီၤဒီး ကဘၣ်ဖျါဆှံဆှံ. အဝဲအံၤန့ၣ်န့ၣ် မ့ၢ်ဝဲဒၣ် လၢတနံၤညါအံၤလၢပတၢ်အိၣ်မူ လၢတၢ်ဆၢကတီၢ် တၢ်အခွဲးအယာ်အိၣ်ဒီးအတၢ်ပာ်ပနီၣ် ပမၤသ့ဒၣ်ဖဲလၢပမၤ ပကတဲဒ်လဲၣ် လၢပတၢ်ခွဲးတၢ်ယာ်အိၣ်အဆၢကတီၢ်လီၤ. လၢပရ့လိာ်ဘၣ်ထွဲအဆၢကတီၢ်လီၤ. ပမၤသ့ဒၣ်ဖဲလၢ ပမၤန့ၢ်တၢ်ခွဲးတၢ်ယာ်အိၣ်အဆၢကတီၢ်လီၤ. တဘျီတခီၣ်န့ၣ် ခီဖျိလၢတၢ်ဆၢကတီၢ်သ့ၣ်တဖၣ် ပတပာ်လုၢ်ပာ်ပှ့ၤအဃိန့ၣ်ဒီး တၢ်ခွဲးတၢ်ယာ်လၢပဘၣ်ပျဲဆူပျၢ်ခီၣ်သ့ၣ်တဖၣ်အိၣ်ဝဲဒၣ်အါမး, ဒီးပကဲထီၣ်ဘၣ်က့ၤသးအတၢ်ပီၢ်ယၢ်လၢခံသ့ၣ်တဖၣ်နာ်က့န့ၣ်န့ၣ် ခီဖျိလၢပတပာ်လုၢ်ပာ်ပှ့ၤဘၣ်ပတၢ်ဆၢကတီၢ်သ့ၣ်တဖၣ်နာ်က့န့ၣ်န့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိဒီး ပမ့ၢ်ကွၢ်က့ၤဝဲဒၣ်လၢပှၤကွဲးလံာ် လၢအမ့ၢ်ဝဲဒၣ် လၢ Anne Vaucamp အဝဲအနီၢ်ကစၢ်ဒၣ်ဝဲန့ၣ် ပာ်ဖျါထီၣ်ဝဲဒၣ်တၢ်မနုၤလဲၣ်န့ၣ်န့ၣ် တၢ်ဆၢကတီၢ်န့ၣ်န့ၣ်လဲၣ် မ့ၢ်ဒၣ်ထံကျိ, ပကတဲဝဲဒၣ်လၢထံကျိမ့ၢ်နီၤ, ထံကျိတဘိလၢ အယွၤလီၤဝဲဒၣ်ကိးဆၢကတီၢ်ဒဲးလၢအတကွၢ်မဲာ်ဘၣ် ပှၤကညီနီတဂၤဘၣ်အမဲာ်ဒီး လဲၤဝဲဒၣ်ဒီးအသဟီၣ်လီၤလဲၣ်. အဝဲပာ်ဖျါဝဲဒၣ် ပမ့ၢ်ကွၢ်က့ၤမ့ၢ်စဲဃဲလီၤနီၤ, တၢ်လၢထံကျိတဘိအတၢ်ယွၤလီၤန့ၣ်န့ၣ် ယွၤလီၤဝဲဒၣ် တရဲၣ်ဃီလီၤ. တအိၣ်ကတီၢ်လၢ တၢ်ကွၢ်မဲာ် ပှၤတဂၤဘၣ်တဂၤအဖီခိၣ်ဘၣ်. အဃိဒီး အဝဲအံၤန့ၣ်န့ၣ် တနံၤညါအံၤလၢတၢ်ဆၢကတီၢ်လၢပန့ၢ်ဘၣ်တၢ်ခွဲးတၢ်ယာ်လၢအိၣ်ဒီး အတၢ်ပာ်ပနီၣ်မနုၤက ဒ်သိးပတဲအိၣ်ဒီးအကန့်အသတ်, အိၣ်ဒီးအကန့်အသတ်ဖိအံၤန့ၣ်န့ၣ် တဘျီတခီၣ်န့ၣ်န့ၣ် လၢပတၢ်တပာ်လုၢ်ပာ်ပှ့ၤအဃိသတးဒီး ပတန့ၢ်ဘၣ်က့ၤတၢ်ခွဲးတၢ်ယာ်သ့ၣ်တဖၣ် အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. အဝဲအံၤန့ၣ်န့ၣ် မ့ၢ်တၢ်လၢပအဲၣ်ဒိးပာ်ဖျါဝဲဒၣ်, ဒီးတၢ်ဂ့ၢ်သၢဘီတဘီန့ၣ်န့ၣ် မၤလိန့ၢ်က့ၤ တၢ်လၢနတၢ်ကမၣ်အပူၤလဲၣ်. ပှၤအိၣ်မူလၢဟီၣ်ခိၣ် ပှၤတကမၣ်ဘူးတအိၣ်နီတဂၤဘၣ်. ပှၤတကမၣ်ဘူးဒုတအိၣ်နီတဂၤဘၣ်. ဘၣ်ဆၣ်သနာ်က့န့ၣ်န့ၣ်လဲၣ် လၢပတၢ်ကမၣ်သ့ၣ်တဖၣ်အံၤန့ၣ်န့ၣ် ပကဘၣ်ဟံးန့ၢ်က့ၤတၢ်မၤလိ, ပကဘၣ်ဟံးန့ၢ်က့ၤတၢ်မၤလိ. ပမ့ၢ်ကွၢ်က့ၤဝဲဒၣ်လၢလံာ်တၢ်ကတိၤဒိအဆၢဒိၣ် 24 အဆၢဖိ 16, အဂ့ၢ်ဒ်အံၤ, ပှၤတီပှၤလိၤလီၤဃံၤနွံဘျီဘၣ်ဆၣ်ဒီး ကဂဲၤဆၢထၢၣ်က့ၤလီၤ. မ့မ့ၢ်ပှၤတတီတလိၤဘၣ်န့ၣ် အခီၣ်ဘၣ်တိၢ်ဒီးလီၤဃံၤလၢတၢ်ဟးဂီၤအပူၤလီၤ. တနံၤညါအံၤ လံာ်စီဆှံအဝဲဘၣ်တၢ်ထိၣ်သတြီၤန့ၢ်ပှၤ, ပှၤတီပှၤလိၤ ဒီးပှၤတတီတလိၤ, ပှၤလၢအကူၣ်တၢ်သ့ ဒီးပှၤဟးဂီၤဖိ, အဃိဒီး လံာ်စီဆှံ လံာ်တၢ်ကတိၤဒိအတၢ်ပာ်ဖျါဝဲဒၣ် လၢတၢ်ကတိၤလၢအမ့ၢ်ဝဲဒၣ် တၢ်လီၤဃံၤနွံဘျီ, ပမ့ၢ်ကွၢ်က့ၤဝဲဒၣ်လၢဧ့ၤဘြံၤကျိာ်ဒု တၢ်လၢနွံဘျီဒုန့ၣ် မ့ၢ်ဝဲဒၣ်တၢ်လၢတၢ်ပှဲၤ, တၢ်လၢတၢ်ပှဲၤအသိးန့ၣ်ဒီး မ့ၢ်ဝဲဒၣ်တၢ်အါစုအါဘျီအပနီၣ်, မ့ၢ်တၢ်အါစုအါဘျီအပနီၣ် တၢ်လၢနွံဘျီန့ၣ် လၢဧ့ၤဘြံၤကျိာ်ဒုန့ၣ် ပမ့ၢ်ကွၢ်က့ၤဝဲဒၣ်တၢ်ဖျါဒ်န့ၣ် အသိးန့ၣ်ဒီး တနံၤညါအံၤ ပအဲၣ်ဒိးတဲဝဲဒၣ် ပကမၣ်တၢ်န့ၣ်န့ၣ် တမ့ၢ်ထဲလၢပကမၣ်ဝဲဒၣ်လၢ ပလီၤဃံၤန့ၣ်န့ၣ် တမ့ၢ်ထဲဒၣ်လၢပကမၣ်ထဲလၢ တၢ်ဒဲးတူၢ်တၢ်ဒဲးဘးအဃိဘၣ်. တဘျီတခီၣ်လၢပတၢ်အိၣ်မူပတၢ်လဲၤပတၢ်ကွၢ်ဆၢၣ်မဲာ်အဖီခိၣ်န့ၣ်န့ၣ် ပကမၣ်ဝဲဒၣ် ပလီၤဃံၤဝဲဒၣ်, ဒ်န့ၣ်အသိး လၢပတၢ်လဲၤခီဖျိကွၢ်ဆၢၣ်မဲာ် လၢသးသမူအတၢ်ဘၣ်ထွဲသ့ၣ်တဖၣ်အဖီခိၣ်န့ၣ် တၢ်ကမၣ်သ့ၣ်တဖၣ်အိၣ်, ဘၣ်ဆၣ်သနာ်က့ လၢတၢ်ကမူၤကမၣ်သ့ၣ်တဖၣ်အံၤန့ၣ်န့ၣ် ပကမ့ၢ်ပှၤသ့ၣ်တဖၣ်လၢ အမၤလိန့ၢ်တၢ်, အမၤလိန့ၢ်က့ၤတၢ်လၢပတၢ်ကမၣ်. တနံၤညါအံၤ တၢ်ကမၣ်သ့ၣ်တဖၣ်လၢပမၤကမၣ်တၢ်သ့ၣ်တဖၣ်အံၤန့ၣ်န့ၣ် မ့ၢ်တၢ်လၢကဒုးဒိၣ်ထီၣ်က့ၤပှၤ လၢပတၢ်အိၣ်မူခါဆူမဲာ်ညါလၢပကလဲၤတၢ်အဂီၢ်လၢ တၢ်လၢတၢ်ပှဲၤ လၢအမ့ၢ်ဝဲဒၣ် ပကမၤလိဟံးန့ၢ်က့ၤတၢ်အဂီၢ်လီၤ. တမ့ၢ်လၢ ပတၢ်ကမၣ်သ့ၣ်တဖၣ်အံၤန့ၣ်န့ၣ် ကမၤလီၤရၢၢ်လီၤစၢၤက့ၤပတၢ်အိၣ်မူဘၣ်. မ့မ့ၢ်တခီ ပှၤလၢအကူၣ်တၢ်သ့န့ၣ် တၢ်ကမၣ်လၢအမၤကမၣ်ဝဲန့ၣ်န့ၣ် ကဲထီၣ်က့ၤဝဲဒၣ်တၢ်မၤလိ လၢအတၢ်အိၣ်မူအတၢ်ဒိၣ်ထီၣ် ခါဆူမဲာ်ညါအဂီၢ်စ့ၢ်ကီးန့ၣ်လီၤ. အဝဲအံၤန့ၣ်န့ၣ် ပထံၣ်ဘၣ်က့ၤဝဲဒၣ် အဃိန့ၣ်ဒီး လၢတၢ်ဂ့ၢ်အကတၢၢ်တဘီန့ၣ်န့ၣ် သးအိၣ်ပာ်ဖျါဝဲဒၣ်လၢ ပာ်လီၤနဖီတၢၣ်လၢအိၣ်ဒီးအခီပညီလီၤတံၢ်လီၤဆဲး. တဘျီတခီၣ်န့ၣ်န့ၣ် ပတၢ်အိၣ်မူ ပတၢ်ပာ်လီၤပဖီတၢၣ်သ့ၣ်တဖၣ် တဂၢၢ်တကျၢၤအိၣ်ဝဲဒၣ်အါမး. ပတၢ်ပာ်လီၤပဖီတၢၣ်သ့ၣ်တဖၣ် တဂၢၢ်တကျၢၤ ပသးန့ၣ်န့ၣ် ပကွၢ်လၢန့ၣ်လဲၣ် မၤသးဒ်သိးဒီး ပဘၣ်ပသး, ဒီးပကွၢ်ပှၤတဂၤအံၤဒီး ပအါကၢ်, တဘျီန့ၣ်န့ၣ် မၤသးဒ်သိးဒီး ပဖီတၢၣ်သ့ၣ်တဖၣ်န့ၣ် ပကဘၣ်ပာ်အီၤလီၤတံၢ်လီၤဆဲး လၢအခီပညီအိၣ်လၢပဂီၢ်န့ၣ်န့ၣ် တဘျီတခီၣ်န့ၣ်န့ၣ် ပတသ့ၣ်ညါဝဲဘၣ်. အဝဲအံၤန့ၣ်န့ၣ် မ့ၢ်တၢ်လၢပဘၣ်ပာ်သူၣ်ပာ်သး တနံၤညါအံၤ ပကပာ်လီၤက့ၤဝဲဒၣ် ပဖီတၢၣ်အဂီၢ်ဒ်န့ၣ်န့ၣ် တၢ်ခဲလၢာ်န့ၣ်န့ၣ် ပဘၣ်အးလီၤဒၣ်လၢကစၢ်ယွၤအစုပူၤလီၤ. လံာ်တၢ်ကတိၤဒိအဆၢဒိၣ် 16 အဆၢဖိ 3 န့ၣ်န့ၣ် အဝဲပာ်ဖျါဝဲဒၣ်တလ့ၢ် နမၤတၢ်တဖၣ်လၢ ယွၤအလိၤတက့ၢ်ဒီး နကူၣ်ထီၣ်ဖးလီၤတၢ်န့ၣ် ကကဲထီၣ်လီၤ. အဝဲအံၤန့ၣ်န့ၣ် ပထံၣ်ဘၣ်က့ၤဝဲဒၣ် လံာ်စီဆှံအတၢ်ပာ်ဖျါအသိးန့ၣ်ဒီး တၢ်ခဲလၢာ်ခဲဆ့န့ၣ်န့ၣ် ပဘၣ်ဒိးအးလီၤဒၣ်လၢကစၢ်ယွၤအစုပူၤလီၤ. လၢမဆါကၢၢ် ပပၢ်သရၣ်ဒိၣ်အဝဲတၢ်ဟ့ၣ်ခီဟ့ၣ်နီၤအဖီခိၣ်န့ၣ် ပထံၣ်ဘၣ်က့ၤဝဲဒၣ် ဖဲလၢ လံာ်တၢကွဲးနီၣ်တၢ်အဆၢဒိၣ် 4 အဆၢဖိ 9, 10 အဝဲန့ၣ်ပထံၣ်ဘၣ်က့ၤဝဲဒၣ်လၢ စီၤယၤဘ့းအတၢ်အိၣ်မူ, စီၤယၤဘ့းအတၢ်အိၣ်မူ တၢ်အိၣ်မူ မ့မ့ၢ်ပှၤလၢအိၣ်ဒီးတၢ်ဂံၢ်စၢ်ဘါစၢ်ဘၣ်ဆၣ်သနာ်က့န့ၣ်န့ၣ် တနံၤညါအံၤအဝဲအတၢ်တိာ်အတၢ်မုၢ်လၢ်န့ၣ်န့ၣ် အးလီၤဝဲဒၣ်လၢကစၢ်ယွၤအစုပူၤလၢလၢပှဲၤပှဲၤ လၢအတၢ်အးလီၤဝဲဒၣ်လၢကစၢ်ယွၤအစုပူၤလၢလၢပှဲၤပှဲၤအဃိန့ၣ်ဒီး အဝဲဘၣ်ဆိၣ်ဂ့ၤဝဲ, အဝဲဘၣ်ဆိၣ်ဂ့ၤဝဲ, အဝဲတကွၢ်လီၤအသးလၢအတၢ်ဂံၢ်စၢ်ဘါစၢ်, တကွၢ်လီၤဝဲဒၣ်လၢအတၢ်တထီၣ်ဘးအဖီခိၣ်ဘၣ်. မ့မ့ၢ်တခီအဝဲကွၢ်ဝဲဒၣ်လၢကစၢ်ယွၤအတၢ်ထီၣ်ဘး, ကစၢ်ယွၤအတၢ်ဆိၣ်ဂ့ၤ. တနံၤညါအံၤ ပမ့ၢ်ကွၢ်လၢပကစၢ်ဒုးပမၤတထီၣ်ဘးနီတခါဘၣ်. ဘၣ်ဆၣ်သနာ်က့န့ၣ်န့ၣ် ကစၢ်ယွၤအတၢ်မၤစၢၤန့ၣ်န့ၣ် ထီၣ်ဘးဒိၣ်န့ၢ်ဒံး ပတၢ်ဆိကမိၣ်လီၤပသး, ထီၣ်ဘးဒိၣ်န့ၢ်ဒံးပတၢ်ဆိကမိၣ်လီၤပသး. တဘျီတခီၣ်ဒုးပဆိကမိၣ်လီၤသးဒုးပမၤတၢ်ကန့ၢ်ဒၣ်ထဲအံၤလီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤန့ၣ်န့ၣ် အဝဲအတၢ်ဆိၣ်ဂ့ၤန့ၣ် လီၤကမၢကမၣ်ဒိၣ်န့ၢ်ဒံးတၢ်လၢပမၤန့ၢ် ပမၤသ့သ့ၣ်တဖၣ်စ့ၢ်ကီးန့ၣ်လီၤ. အဃိဒီး တနံၤညါအံၤ လၢပတၢ်အိၣ်မူ လၢပတၢ်လဲၤခီဖျိ တဘျီတခီၣ်န့ၣ်န့ၣ် လၢပပာ်လီၤဝဲဒၣ်ပဖီတၢၣ်န့ၣ်န့ၣ် တၢ်ကွၢ်ဆၢၣ်မဲာ်ဒုးအိၣ်လီၤ. လၢပဖီတၢၣ်တခါအံၤအဖီခိၣ်န့ၣ် ပမ့ၢ်ပာ်လီၤပသးကျၢၤမုဆူဒုန့ၣ်န့ၣ် အကတၢၢ်န့ၣ်န့ၣ် အိၣ်ဒီး တၢ်သူၣ်ခုသးခုစ့ၢ်ကီးန့ၣ်လီၤ. တၢ်သူၣ်ခုသးခုစ့ၢ်ကီးန့ၣ်လီၤ. ယမ့ၢ်တဲယတၢ်အိၣ်မူ ဘၣ်ဃးဒီးတၢ်သးခုကစီၣ်အတၢ်မၤ ယတစဲးဝံၤစါနီတစဲးဘၣ်. ပဟဲဒိၣ်လီၤဘၣ်က့ၤဝဲဒၣ်လၢ တၢ်အိၣ်ဖှိၣ်ဆံးဆံးဖိ, ဒီးတၢ်အိၣ်ဖှိၣ်သရၣ်လၢပှၤလုၢ်အီၣ်အီတထီၣ်ဘး, ဒီးပထံၣ်ဘၣ်က့ၤဝဲဒၣ်တၢ်အိၣ်ဖှိၣ်သရၣ်မုၣ်ဘၣ်ဟးဆါအီၣ်ခီနီ, သရၣ်ဘၣ်ဟးပာ်လီၤအီၤ ပကတဲဒ်လဲၣ် ပှၤဒိးဝဲဒၣ်ကးတၢ်မၤမး ပမ့ၢ်အိၣ်လၢ ထံဒၣ်စွ့ ပကွၢ်ဒီးပထံၣ်ဘၣ် ဒီးဝဲဒ်န့ၣ် ပဒိၣ်လီၤဘၣ်ဖဲလၢဘၢၣ်ကဝီၤဒ်န့ၣ်စ့ၢ်မ့ၢ် တၢ်သးခုကစီၣ်တၢ်မၤန့ၣ် ယတဝဲစၢ်နီတစ့ၢ်ကီးဘၣ် ယစဲးဝဲစၢ်ဒၣ်စံးဘှါယ့လီၤ. ယအိၣ်လၢ ဖိၣ်ဃဲကၠိဝံၤနာ်က့န့ၣ် ပဆိကမိၣ်သးဒၣ်လၢပသးလဲၤတၢ်လၢ ထံဂၤကီၢ်ဂၤလီၤ. ယအိၣ်ဖိၣ်ဃဲကၠိနာ်က့န့ၣ်န့ၣ် ယကွၢ်ထွဲက့ၤဒၣ် ကၠိအတၢ်ဖံးတၢ်မၤ လၢပမၤသ့ လၢစံာ်ပျီ ဒီးလၢထိၣ်ဒ့ၣ်ဆီၣ်အတၢ်ဖံးတၢ်မၤလီၤ. ယစဲးဝဲစၢ်ဒၣ်တၢ်ဝဲန့ၣ်လီၤ. ဘၣ်ဆၣ်နာ်က့န့ၣ် တုၤလၢယကဘၣ်ဟဲလၢ လံာ်စီဆှံကၠိလီၤ. ဖဲန့ၣ်န့ၣ် ယပာ်လီၤယသးကျဲၤမုၢ်ဆူ ဒီးယတၢ်ဆိကမိၣ်အိၣ်ဝဲဒၣ်အါမးလၢပှၤဒုးဆိကမိၣ်ယၤ လၢအိၣ်မူဘၣ်တဂၤလၢကစၢ်ယွၤကသူပှၤအဂီၢ်အဃိဒီး ယပာ်လီၤသးလၢယအိၣ်မူတဂၤ ယကဟ့ၣ်လီၤတၢ်လၢကစၢ်ယွၤလီၤ. ဘၣ်ဆၣ်သနာ်က့န့ၣ် ဘၣ်ဆိကမိၣ်ဒံး တုၤလၢနကဟ့ၣ်လီၤသးလၢကစၢ်ယွၤဝံၤ ကစၢ်မၤကွၢ်နၤမျိုးမျိုး ထီၣ်ကၠိ 4 နံၣ်အိၣ်ထဲတၢ်ကီတၢ်ခဲလီၤ. ဘၣ်ဆၣ်သနာ်က့န့ၣ်န့ၣ် ပအဲၣ်ဒိးတဲဝဲဒၣ်တဘျီတခီၣ်န့ၣ်န့ၣ် မၤသးဒ်ဒီးပသးဒံဝ့ၤဒံဂီၤ, မၤသးပဃုထၢတၢ်တခါအံၤမ့ၢ်ကမၣ်ဟီဧါ, မ့တမ့ၢ်တဘၣ်ကစၢ်ယွၤအသးဟီဧါ, တၢ်ဆိကမိၣ်အိၣ်ဝဲဒၣ်အါမး. ဘၣ်ဆၣ်သနာ်က့န့ၣ်န့ၣ် အကတၢၢ် ကစၢ်ယွၤအိၣ်ဒီးအတၢ်ပညိၣ်လီၤတံၢ်လီၤဆဲးလၢပဂီၢ်. ယတချုးဖျိလီၤကၠိ ပၢ်သရၣ်ဒိၣ် Doctor ရွှေချမ်းသူ ကွၢ်ဝဲဒၣ် ပှၤလၢအဖျိလီၤကၠိမ့ၢ်ဝံၤ အတၢ်ဖံးတၢ်မၤအိၣ်သ့ၣ်တဖၣ် ယူၢ်ထီၣ်ဆူ ပှၤယူၢ်ထီၣ်ပှၤဆူခဲလၢာ်လီၤ. ပှၤကဘၣ်က့ၤမၤသကိးတၢ်လၢကီၢ်, ပှၤကဘၣ်က့ၤမၤသကိးတၢ်လၢတၢ်အိၣ်ဖှိၣ်, လၢပိာ်မုၣ်ကရၢ, ဒီးသးစၢ် ယဲယတၢ်မၤတအိၣ်, ပှၤကိးယၤလၢတအိၣ်ဒံးဘၣ်. ဘၣ်ဆၣ်သနာ်က့န့ၣ်န့ၣ် ယပာ်လီၤယသးတၢ်လၢကစၢ်ယွၤ, ယဘါထုကဖၣ်ကစၢ်ယွၤဧၢ, ယမ့ၢ်ဖျိလီၤန့ၣ် မ်ယသုတမ့ၢ်ပှၤသ့ၣ် ပှၤလၢ ဟးဝ့ၤဝီၤဒ်သိးဒီးပှၤတၢ်ဖံးတအိၣ်တၢ်မၤတအိၣ်, ဖျိလီၤလၢတၢ်သးခုကစီၣ်နာ်က့န့ၣ်န့ၣ် တမၤဘၣ်ကစၢ်ယွၤအတၢ်ဖံးတၢ်မၤအမျိုးအစားတဂ့ၤ. ယဘါထုကဖၣ်တၢ်ဒ်န့ၣ်လီၤ. ပှၤလၢကိးယၤအဆိကတၢၢ်ယကပိာ်အခံ ယဘါထုကဖၣ် ကၠိဝံၤ ပှၤကိးတဂၤဘၣ်တဂၤအဆၢကတီၢ် ပှၤကစၢ်ယွၤန့ၣ်က့ၤဟ့ၣ်ယၤတၢ်ကွဲး, ပှၤကိးတၢ်န့ၣ်န့ၣ် ကိးဝဲဒၣ်ခံဂၤ, ယတၢ်အိၣ်ဖှိၣ်သရၣ်ဟဲက့ၤကိးယၤ, ဘၣ်ဆၣ်သနာ်က့န့ၣ် အဝဲကိးယၤလၢပှၤလၢဟဲကိးယၤအဆိကတၢၢ်တၢ်လၢအလီၢ်ခံ, လၢ သုးက့ယဲၢ် သရၣ်တဂၤဟဲကိးယၤ, ဒီးယလဲၤပိာ် ယအၢၣ်လီၤအီၤ, ဝံၤမးဒီး ယတၢ်အိၣ်ဖှိၣ်သရၣ်ဟဲကိးယၤ, ဖဲန့ၣ်န့ၣ် ယအၢၣ်လီၤလၢ ပှၤလၢဟဲကိးယၤအဆိကတၢၢ်ယကပိာ်ခံ, လဲၤလီၤ. စးလီၤလၢ လဲၤတုၤလၢဖၣ်ပူၣ်မံတနၤ, ဂီၤခီ 5 နၣ်ရံၣ်, ဝံၤလီၤတၢ်ဘူၣ်, တုၤလၢဟါခီ 8 နၣ်ရံၣ်, ဟးလၢခီၣ်လီၤ. ယစဉ်းစား ယမ့ၢ်က့ၤဘၣ်လၢယတၢ်အိၣ်ဖှိၣ်မး, အ့အ့ဆ့ဆ့လီၤ, ယဟဲပိာ်ဘၣ် တဘျီဃီနၤ, လဲၤတုၤ, ပှၤတတူၢ်လိာ်နၤ, မ့ၢ်ပှၤတသ့ၣ်ညါယၤန့ၣ် ပှၤတသ့ၣ်ညါယၤ, သရၣ်လၢအလဲၤဆှၢယၤ အဝဲအိၣ်ထီၣ်ဝဲဒၣ်လၢ ဖၣ်ပူၣ်ဝဲၤလီၢ်, လၢလံာ်စီဆှံကၠိဝဲၤလီၢ်, ယလဲၤတုၤ, ပှၤလဲၤဆှၢယၤလၢ တၢ်အိၣ်ဖှိၣ်သရၣ်အဆၢဟံၣ်, တၢ်အိၣ်ဖှိၣ်သရၣ်အဆၢဟဲကွၢ်လီၤယၤ, တတဲယၤထီၣ် တတဲယၤဆ့နီၤ, ပှၤလၢအက့ၤကိးယၤတဂၤ, ထးလဲၤဆှၢယၤလၢတၢ်အိၣ်ဖှိၣ်နဲၣ်ရွဲၣ်ဟံၣ်, တၢ်အိၣ်ဖှိၣ်နဲၣ်ရွဲၣ် သးပှၢ်ဟဲလီၤကွၢ်, က့ၤထီၣ်လၢဟံၣ်, မ်အဝဲတဲဝံသးစူၤ တနၤညါဒီးက့ၤမံစၢ်လၢသးလီၤ. ဒီးယက့ၤမံဘၣ်လၢဟံၣ်တနၤ ဂီၤခီမး, တၢ်အိၣ်ဖှိၣ်ခိၣ်နၢ်ကရူၢ် စံၣ်ညီၣ်ကွီၢ်သ့ၣ်တဖၣ် ဟဲသမံသမိးပသ့ယၤ, မ်အဝဲသ့ၣ်အဲၣ်ဒိးပာ်ယၤလၢအမဲာ်ချံအဖီလာ်တဘျီ, မ့ၢ်ယသိၣ်လိတၢ်လၢ တီၢ်ခၢၣ်သးကၠိ တဘျီခီတၢ်ဆိကမိၣ် အိၣ်မျိုးမျိုးလၢပတၢ်လဲၤခီဖျိသ့ၣ်တဖၣ်အဃိဒီး တနံၤညါအံၤသူၣ်ဘီၣ်သးစၢ်သ့ၣ်တဖၣ် တဘျီခီ ပပာ်လီၤပဖီတၢၣ် တၢ်မၤကွၢ်မ့ၢ်ဟဲအိၣ်, တဘျီတခီၣ် မၤသးဒ်သိးပသူၣ်လီၤဘှံးသးလီၤတီၤ, ဒီးပသးန့ၣ်န့ၣ် ပဟးဆိကမိၣ်ဒံဝံၤဒံဝီတၢ်ဝံၤဒီး ပအဲၣ်ဒိးပာ်ပနီၣ်က့ၤပတၢ် ပဖီတၢၣ်အပနီၣ်လၢအဂၤတတီၤသ့ၣ်တဖၣ်အိၣ်ဝဲဒၣ်. အဃိဒီးတနံၤညါအံၤ ပကဘၣ်သ့ၣ်ညါ ဘၣ်ပာ်လီၤ ပဖီတၢၣ်လီၤတံၢ်လီၤဆဲးလၢအိၣ်ဒီးအခီပညီလၢလၢပှဲၤပှဲၤ, ဒီးကစၢ်ယွၤကမၤလၢမၤပှဲၤဝဲန့ၣ်, အဝဲန့ၣ်မ့ၢ်တဟါညါအံၤ လၢပတၢ်ဟ့ၣ်ဂံၢ်ဟ့ၣ်ဘါ လၢကစၢ်ယွၤအကလုၢ်ကထါလီၤ. တၢ်ဂ့ၢ်အခိၣ်တီ အမိၢ်ပှၢ်ဒုန့ၣ်န့ၣ် နတၢ်ဆၢကတီၢ် ဒိးသူအီၤအဂ့ၤကတၢၢ်လီၤ. ကစၢ်ယွၤဟ့ၣ်ပှၤတၢ်ဆၢကတီၢ်မ့ၢ်တၢ်ဟ့ၣ်လီၤ. ပကဘၣ်ဒိးသူအီၤအဂ့ၤကတၢၢ် လၢတၢ်ဆၢကတီၢ်သ့ၣ်တဖၣ်အံၤအဖီခိၣ်န့ၣ်န့ၣ် အိၣ်ဒီး တၢ်အခွဲးအယာ်, ဘၣ်နာ်က့တၢ်အခွဲးအယာ်န့ၣ်အိၣ်ဒၣ်လၢအကန့်အသတ်လီၤ. အဃိဒီးလၢတၢ်အိၣ်ဒီးအပာ်ပနီၣ်အံၤအပူၤန့ၣ်န့ၣ် ပကမ့ၢ်ပှၤသ့ၣ်တဖၣ်လၢဂုာ်ဖျိ မၤန့ၢ်တၢ်အဂ့ၤကတၢၢ်, ဒီးပကမ့ၢ်ပှၤသ့ၣ်တဖၣ်လၢ မၤလိန့ၢ်က့ၤတၢ်လၢပတၢ်အိၣ်မူ လၢတၢ်အကမၣ်သ့ၣ်တဖၣ်အပူၤ လၢကကဲထီၣ်က့ၤဝဲဒၣ် တၢ်အိၣ်မူခါဆူမဲာ်ညါလၢတၢ်ဒိၣ်ထီၣ်ထီထီၣ် ဒ်ပှၤကူၣ်တၢ်သ့ အတၢ်သ့ၣ်ညါအသိး, ဒီးပကဘၣ်ပာ်လီၤပဖီတၢၣ်လီၤတံၢ်လီၤဆဲး လၢပတၢ်အိၣ်မူခါဆူမဲာ်ညါအဂီၢ်န့ၣ် မ့ၢ်တၢ်ဟ့ၣ်ဂံၢ်ဘါစ့ၢ်ကီးန့ၣ်လီၤ. အဃိဒီးဖဲလၢလံာ်စီဆှံအကတၢၢ်ဖိတဒ့န့ၣ်န့ၣ် အဝဲပာ်ဖျါဝဲဒၣ် ပှ့ၤက့ၤအဆၢကတီၢ် မုၢ်နံၤသ့ၣ်တဖၣ်န့ၣ် မ့ၢ်အအၢအသီလီၤ. တနံၤညါအံၤ မ့ၢ်ပကဘၣ်ပာ်သူၣ်ပာ်သးလၢ မုၢ်ဆါတနံၤအံၤ တၢ်အိၣ်သးတၢ်မၤသးလၢတၢ်တၤတၢ်ဒီး ဝဲသူၣ်ဘီၣ်သးစၢ်သ့ၣ်တဖၣ်န့ၣ်ဒီး မ့ၢ်တၢ်ဟ့ၣ်ဂံၢ်ဘါစ့ၢ်ကီးန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.